ဒံးတဖျၢၣ်န့ၣ်ပှၤ အဝဲအန့ၣ်တဂၤန့ၣ် ပိာ်မုၣ်ဂၤတထ့ဖိမုၣ်နၤ, ပှၤဘၣ်သးလဲၤအိၣ်ကိးဖးညါန့ၣ် ပှၤတထံၣ်ဘၣ်သ့ဘၣ်ဂ့ၤမး, နကွၢ်အကျဲဒီး အမိၢ်ပၢ်မၢခိးဒ်န့ၣ်, သံၣ်မုၢ်သုးဘိတိၢ်လိၣ်ဒိးကးခိးဒ်န့ၣ်နွံထၢ, ပှၤနၢ်ဟူလၢအမံၤလီၤ ပတလဲၤထံၣ်ဘၣ်, အမံၤလၢ အဝဲနီၢ်ကပီၤဆှံ လၢပှၤလဲၤအိၣ်တဖျိနီၢ်ဂၤပှၤဒီးတၢ်ကအိၣ်န့ၣ် အိၣ်မၤဒ်လဲၣ်န့ၣ်, နလၢပိာ်ခွါတဂၤန့ၣ် အမံၤလၢကၠီသုးလၢအမံၤသး, ပှၤအိၣ်ဒီးသ့ၣ်မုၢ်ယူၤဖိဒုးန့ၣ် အီၣ်ဆၣ်လၢတၢ်ကျါ လဲၤထံၣ်, တၢ်လဲၤတဖျိဘၣ်ဒံးဧါ, လဲၤတဖျိဘၣ်န့ၣ် အဝဲ ဒိးထီၣ်ကသ့ၣ်မုၢ်ယူၤဖိဒုးန့ၣ် ယူၤတထံၣ်န့ၣ် ကၠီလီၤလၢ ပှၤပိာ်မုၣ်ဂၤန့ၣ် အကျဲမဲာ်ဒၣ်ကျဲဒၢးကန့ၣ်, ပှၤကနၣ်လဲၤနုာ်လဲၤနုာ်တသ့, အဝဲအူလီၤစုန့ၣ်တံၤတံၤအူဆဲးတိဆဲးတိလၢနဖိလီၤဖျါ, သ့ၣ်မုၢ်ယူၤဖိဝဲန့ၣ်ကဲဂၤတဖျၢၣ်, လဲၤတံၤတံၤကိးဆၢဝံၤသးလၢပိာ်မုၣ်ဂၤဒ်န့ၣ်, ပှၤပိာ်မုၣ်ဖီၣ်စု, နတၢ်လဲၤနၤဟဲ ဘံနသးလီၤဟဲ သးအိၣ်တသ့ဒီး ပှၤကၠီသုးလၢအမံၤသးဒဲး, ပှၤဝဲကိးဝဲဒၣ်ပၢ်လီၤနီၤ, ပှၤပိာ်ခွါဟဲမံၤတသးတဂၤ ဟဲပကွဲးလီၤ, မ့ၢ်ဝဲဟဲသ့ဝဲလဲၣ်နၤ, ပှၤခိးလၢကျဲတီလၢတီဒီး, တ့တ့တုၤလၢ တုၤလၢလဲၤကွၢ်အိၣ်မ့ၢ်တကွၢ်တၢၢ်လီၤ, ပှၤမၤဘၣ်ဘၣ်ဖိဒိၣ်တဲဒၣ်ဒုး, နဟဲတုၤန့ၣ်မးဒီး နတၢ်ဟဲဝံဟဲစိာ်ဒ်လီၤသ့ၣ်ဖးယဲလီၤ, ဘၣ်အဲၣ်ဒိးအဲၣ်မးပကတ့ပကျီနၤယၤ, မ့ၢ်ဝဲတတ့ဖျီဝဲဒၣ်န့ၣ် တ့ဝဲဒၣ်ဒီးအိၣ်ဃုာ်လိာ်သးဝဲ, အိၣ်ပၢ်တဲဒၣ်သးကဘၣ်က့ၤလၢသးကီယဲ တဲဒၣ်, သးကဘၣ်က့ၤဟးလၢသးကီဒီး, မၤတဲသးကလဲၤယံၤ, နတဘၣ်လဲၤဘၣ်, လဲၤတသ့ဘၣ် အိၣ်ဒီးထံဒိၣ်ကျိဘိ, က့ၤတပိာ်မုၣ်တန့ၢ်ဘၣ်အါ, မ့ၢ်ဘၣ်တဲဒၣ် ပအဲၣ်လိာ်သးလၢ ပက့ၤပိာ်က့ၤတအဲၣ်မ့ၢ်ဝဲလဲၣ် ကဘၣ်လဲၤဒီး, မ့ၢ်လဲၤဒီးလဲၤယၤနၤ, ဝဲက့ၤမံ, က့ၤမံတၢ်လိၣ်န့ၣ်, တၢ်ဒုးမုၢ်ဟါပဘၣ်မံဝံၤလီၤ မံပှၤဒိးတကးလီနၤဝဲ, ဒိးတကးလီဒီး မံဒီးသးမ့ၢ်မံ, သးမ့ၢ်မံန့ၣ် မံနဲတဂ့ၤနီၤ, နမ့ၢ်မံသးမံဘၣ် ဘၣ်ခိးနၢ်မးမးလီၤ, အိၣ်အဝၤမံမံမံ, အမါတမံဘၣ်အဝဲနီၤဒီး, ဒိးတကး, ဒိးတကး, ဒိးတကးဒီးအဝဲ ဟဲက့ၤတကျိၤတၢ်ကျီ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 , တဲဒၣ်တၢ်မံသးလီၢ်မံလီၢ်ဂ့ၤလဲၣ်, ပတဲအကၠီသုးလၢနမံသးလီၤ, ဘျီန့ၣ်အဝဲထွဲ, ဟဲက့ၤတဒုဒုကိးညါန့ၣ် ဟဲက့ၤဒုဒုကိးညါန့ၣ်နီၤ, မၤဒီးတၢ်မၤမိၣ်သးမံယံာ်ဘၣ်လီၤ, မၤမံဘၣ်သးဝၤမံဘၣ်သးကိးဒီးတကိးဆၢဘၣ်နီတဂၤလီၤ, ဝဲတခိးဒီး ပှၤသ့ၣ်မုၢ်ယူၤဖိခိၣ်န့ၣ် ယူၤတထံၣ်န့ၣ်လၢ ဒိးတကးဝ့ၢ်န့ၣ်, အိၣ်ဝဲနီၢ်နီၢ်သး, တဲဒၣ်မုၢ်ပှၢ်က့ၤသ့လၢၤဝဲလၢ ဒိးသ့ဖိလီၤမၢ်လံ, လီၤမၢ်လံ ဘၣ်က့ၤ, ဘၣ်က့ၤခီထံဒိၣ်ကျိၤ ဘၣ်က့ၤဒိးကဘီတံၤဖးဒိၣ်မၤဒ်လဲၣ် ဒီးအိၣ်ဒီးပိာ်မုၣ်ဂၤ, ပိာ်မုၣ်ဒိးတန့ၢ်ဘၣ်နၤ, ပှၤကမၤကၢ်လဲၣ်နၤ ပှၤဘျီန့ၣ်ဝဲ, ရ့ဒီးအမါခိၣ်န့ၣ် ရ့ကၢ်တပိာ်ခွါန့ၣ် တ့ဃၢၤကၢ်တပိာ်ခွါန့ၣ်, က့ၤဒီးကဘီတံၤပူၤ, ကဘီတံၤကၢ်တဲ, နယတၢ်န့ၣ်ပိာ်ခွါလဲၤလဲၤလၢ် ပိာ်မုၣ်အိၣ်ယၤ, ပိာ်မုၣ်အိၣ်လဲၣ် ပိာ်ခွါလဲၤလဲၤ မ့မ့ၢ်ပိာ်ခွါဒီးဒိးန့ၢ်ဒီးမ့ၢ်, ကျီဒီးပိာ်မုၣ်ဒီးကဘီတံၤကဖိဖးလီၤဒီး, အဝဲဒိးထီၣ်ဝဲန့ၣ်က့ၤလီၤလၢထံၣ်န့ၣ် ဘၣ်ဒီးဖးဖီထံန့ၣ်, ကဘီတံၤသးယၤထီၣ်ဝံၤန့ၣ်, အမါန့ၣ်ထီၣ်လၢထံကံဖီၣ်န့ၢ်ခိၣ်ဒူမး တၢ်ခိၣ်ဒူတကံ, ဝၤဖီၣ်န့ၢ်ခိၣ်ဒူကံလီၤလၢထံတၢ်န့ၣ် လီၤလၢထံတၢ်န့ၣ်, အမါကထီၣ်လၢထံကံန့ၣ်, ထီၣ်လၢန့ၣ်, ထီၣ်လၢထံကံဒူလီၤန့ၣ် အဝဲ ဖီၣ်ကၠီၤလၢထံထံန့ၣ်, ကၠီထံထံန့ၣ် အဝဲခိၣ်ထံကမျၢၢ်ဖျၢၣ်နၤ, အမါန့ၣ်, ခိၣ်ထံကမျၢၢ်ဖျၢၣ်, ခိၣ်ခိၣ်ခိၣ်ဝဲဝံၤ, တ့ဝဲလၢတကံဒံမူနီၢ်, ကနၤမူနီၢ်န့ၣ်လၢ, တ့ထီၣ်ဒီးအခိၣ်ဒူဒီး, ဒဲဖိအိၣ်ဖျဲၣ်အိၣ်, ဃုငါန့ၢ်ပှၤဖုပှၢ်အိၣ်တဂၤ, ကွဲးလီၤပှၤဒီးလံာ်တဘ့ၣ်, ပှၤမ့ၢ်ဃ့အီထံဂၤဟ့ၣ်ဒ်န့ၣ်ကွၢ်လၢလံာ်အံၤတဲ, မ့ၢ်ဘၣ်န့ၣ်, အိၣ်ခိးယဲန့ၣ်လီၤ ပှၤမ့ၢ်လဲၤဘၣ်န့ၣ်ခိးနီၤ, အဝၤတဂၤခီန့ၣ် လီၤဒ်န့ၣ် လၢ ဒိးတကးဝ့ၢ်အသ့ၣ်မုၢ်ယူၤဖိအိၣ်န့ၣ် သ့ၣ်ညါဝဲဒ်သ့ၣ်မုၢ်ယူၤဖိအိၣ်န့ၣ်, မ့ၢ်ဒီးဃ့က့ၤဝဲဃ့န့ၢ်ဝဲ ဝဲထုးထီၣ်လၢတၢ်ကူၣ်, ပှၤတဲ, နမံၤယါလဲၣ် ပှၤတဲကၠီသုးလၢနမံၤသးအပၢ်, ဘၣ်မ့ၢ်ကဲ ဒိးတကးကၠီဖးတဲဒၣ်, ကဲကဲယၤတဲ, မ့ၢ်ကဲတကဲယၤတဲ ဘၣ်ယံာ်မးကဲဝဲ, ပှၤအိၣ်ကဲတဲဒၣ်တၢ်ကဲလၢကၠီလိၣ် တၢ်ကဲလၢကၠီဖးလံဒုး, လၢဆါကံဆါဘၣ်သးဒိးလၢကသ့ၣ်ခိၣ်မးတဲဝဲ, သ့ၣ်ဖးဂီၤဒုး ပှၤကံဆူၣ်ပှၢ်လီၤ ဘၣ်သးလၢဆူၣ်ဆူၣ်လီၤတဲဝဲ, ဒိးတၢ်ခိၣ်န့ၣ် တၢ်ဖှူထီၣ်ဒ်န့ၣ် အိၣ်ဘျီဒီး, အက့ၤဒိးဝဲတုၤ, ကံဆူၣ်ဒံးဘၣ်နၤတဲတၢ်ဒုး, အိၣ်ဒံးဒုးဒံးဖးဝါ, ကံဆူၣ်လဲၤကူပမၤဒုးဒီး, အဝဲဒိးထီၣ်ဒီး ဒိးစံၣ်ဝဲ ပူၤ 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 တၢ်တမ့ၢ်အကစၢ်သ့ဘၣ်န့ၣ် ဆိၣ်ဂ့ၤတဲလၢဆိၣ်ဘၣ်နီၤ အက့ၤပာ်ဒီး ပှၤတဲအိၣ်ဒုးဒံးနၤ ကသံၣ်မုၢ်ယူၤဖိဒုးတဲ ယူၤလၢတၢ်အၢကျါန့ၣ် ဝဲသးဘၣ်သးဒိးပယၤဒိးဘၣ်နီတဘျီဘၣ် ညါဒိးဘၣ်ညါနုၢ်ဘၣ်ကစၢ်ဝဲမး မ့ၢ်တဲလၢဝဲမူလီၤသ့ၣ်မုၢ်ယူၤဖိ သ့ၣ်မုၢ်ယူၤဖိဒုးကိးနၤ သ့ၣ်ညါကစၢ်မး လၢလ့ၣ်ပိာ်လ့ၣ်ပှၤဘၣ်မၤဟူသးမၤအ့ၣ်ဘၣ်အီသး သ့တဲအီၤ ကွၢ်ဂၤဒုးကနၤမး အဝဲကထီၣ်သ့ၣ်မုၢ်ယူၤဖိခိၣ်ယီၤ ဘါထီၣ်ဝဲဒၣ်န့ၣ် ဘါမး သ့ၣ်မုၢ်ယူၤဖိ တၢ်သူတၢ်ပူၤဖဲနၤကလူၤက့ၤ နကစၢ်မုၣ် နကစၢ်မုၣ်မးအိၣ်လၢတံၤခံ အိၣ်လၢတံၤတၢ်အိၣ်မုၢ်နုာ် အိၣ်မုၢ်ထီၣ်သ့ၣ်ညါဘၣ် လူၤဂီၢ်နဲဒၣ်နကဲတၢ်သူတၢ်ပူၤန့ၣ် နဃု နဃု နဃုဘၣ်လီၤ. ဘျီန့ၣ်ဝဲဒိးထီၣ်သ့ၣ်မုၢ်ယူၤဖိဒီး ယူၤတထံၣ်န့ၣ် ကၠီလီၤဘၣ်လၢ မၤခိၣ်ထံဘျဲၣ်ဘျဲၣ်ပိာ်ဝဲဒၣ်န့ၣ် ပှၤတဲဘၣ်အီထံတကွံာ်န့ၣ် ဖိဒိၣ် အီထံဒံးတဂ့ၤ နဟဲကွၢ်လံာ်ဘ့ၣ် တဲဘၣ်ကွၢ်ဒီးလံာ်ဘ့ၣ်အံၤ ကွၢ်လီၤအံၤ သးမါန့ၣ် တံၤဒဲးဒီးသးမါန့ၣ် အတၢ်လီၤလီၤ အတၢ်လီၤဃုအဝၤလၢဝ့ၢ်ပူၤလံယဲ လီၤန့ၢ်ဖးယံာ်လံဒီး ထံၣ်အက့ၤလီၤ အဝဲတဲဒၣ်သးကဘၣ်မံခိးဝဲအထံကနၢမံနီၢ် သၢသီတဲ အဝဲအိၣ်မံခိးဝဲသီသီန့ၣ် တၢ်မ့ၢ်တၢ်ဂၤမံမံညါန့ၣ် ဆိကမိၣ်ညါန့ၣ် ကမံမီၢ်လီၤသးကၠိမီၤယဲဒီး ပှၤတဲဒၣ်တံၤ သးမၤသးထံၣ်လံနၤ ဟီတကိးထံချီလၢဝ့ၢ်ပူၤန့ၣ်ဒီး လၢဂီၤဒုး အမ့ၢ်ဝံသးကလဲၤလီၤဃုယဲလီၤ အၢကၢ်န့ၣ်ဒီး တဘျီန့ၣ်အဝဲ အဝါလီၤတထံၣ်န့ၣ် ဘျီမုၢ်ဆ့ၣ်ဒီးအီၣ်မ့ၤအီထံဝံၤန့ၣ်ဝဲ တဲကသ့ၣ်မုၢ်ယူၤဖိဧၢ ခါဒုးနၤဒုး နကျၢၤဒီးတၢ်တံၤ နကျၢၤဒီးတၢ်တီ ခါဒုး ယူၤလဲၤလူၤသးမါန့ၣ် ကၠီလီၤလၢအခီၣ်ထံးန့ၣ် လၢသးမါအိၣ်လီၤန့ၣ် ကၠီလီၤဖဲန့ၣ် မ့ၢ်တထံၣ်အဝဲယူၤလီၤတထံၣ်န့ၣ် မ့ၢ်သ့ၣ်မုၢ်ယူၤဖိယူၤတထံၣ်န့ၣ် ပှၤ ကၠီလီၤပှၤဘၣ်ပူၣ်ယဲလီၤနၤ အမါအီထံချီဒီးပှၤခိၣ်ပှၤနၢ် တဲကိးတၢ်ပိၢ်ဝဲထံၣ်ထီၣ်သးဒီးအမါဘျီန့ၣ် ပှၤ ဒ်သိးမုၣ်ကနီၤဖိသၣ်ခွါန့ၣ်နီၤ တဲနံၤကီၣ်ကးတၢ်တဲလိာ်သးလၢ တၢ်ယုၢ်တၢ်ညိသး လၢတထံၣ်ဘၣ်လိာ်သးတသ့ဘၣ်သးဘၣ် အနံၣ်ပှဲၤအလါပှဲၤလီၤဖးညါန့ၣ်န့ၣ် ထံၣ်က့ၤလိာ်သးခါအံၤလီၤန့ၣ် ပှၤတဘျီန့ၣ် မ့ၢ်ဒီးမံဒီးဖဲန့ၣ်တနၤ မံဒီးတနၤန့ၣ် မုၢ်ဆ့ၣ်န့ၣ်က့ၤလီၤက့ၤ ယူၤထီၣ်တထံၣ်ဒီးန့ၣ် ကၠီလီၤဒီးဘၣ်လၢ အဝဲ အဒၢးတၢးလၢအကလဲၤနုာ်ဝဲခါန့ၣ်မး ဖဲန့ၣ် မ့ၢ်ပှၤတဲဆိကမိၣ် လဲၤတုၤဆိကမိၣ်ပူၤ သုသံလၢလံ လီၤမၢ်တၢ်မီၢ်ကီး ပှၤလီၤဘၣ်တၢ်နာ်လၢဃးဃ့နၤလၢတၢ်ဖျိးတၢ်မၤညါတဲ ကန့ၣ်သးမ့ၢ်သ့ၣ်ညါသးဒီးအဲၣ်သးဖိမုၣ်လၢၤယဲဘၣ်တဲဒၣ် တၢ်ဖိမုၣ်အသးဒီး သံအမူဒီးတၢ်အဲၣ်ဝဲဒီးဘၣ်သးပိာ်ဝၤခံမးနီၤ လဲၤပိာ်ဝဲဝၤခံန့ၣ် လဲၤပိာ်ဝဲဝၤခံ ဘျီန့ၣ် အိၣ်ဝဲဖဲန့ၣ်အိၣ် မ့ၢ်ပှၤကန့ၣ်ခါန့ၣ် ကက့ၤအိၣ်လၢကစၢ်ဝ့ၢ်ဧါ နကအိၣ်ဖဲအံၤဧါ အခါဒ်မ့ၢ်တက့ၤဘၣ်န့ၣ် ဝ့ၢ်တဖျၢၣ် သးဖိမုၣ်တဂၤနၤတဂၤ ဒီးဝ့ၢ်တဖျၢၣ်သးအါအ့ၣ်နခါလၢာ် ဝဲအါအ့ၣ်ဝဲန့ၣ် အါအ့ၣ်ဝဲ အါအ့ၣ်ဝဲဝံၤ တဘျီန့ၣ် ဘၣ်အိၣ်ဝဲကိးမံၤန့ၣ် ပှၤလိၣ်လၢ တၢ်ဟဲမံၤမံၤဒီး ကွၢ်တၢ်သ့လံာ်ကွၢ်မးနီၤ ကွဲးနီၣ်ကွဲးဃါ ဆူးနီၣ်ဆူးတၢ် တၢ်လုၢ်တၢ်ပှ့ၤဟဲယါန့ၣ် အဝဲလဲၤမၤအ့ၣ်ဝဲ ပှၤအကုၢ်ပှၤပျဲၢ်ဘီၣ်န့ၣ် အိၣ်ဝဲမျိုးမျိုးမး ဘၣ်ဒီးကအိၣ်ဒ်သိးပှၤငါနၤယဲဒီးဘီကိးဝဲဒီး ယနၤအိၣ်ဒီးခီၣ်ငါဒိၣ်ခီၣ်ငါဆံးအိၣ် မၤတၢ်ဒီးမုၢ်နၤအိၣ်ဒီးမုၢ်ဆါအိၣ်ဒီး မၤအိၣ်အိၣ်အိၣ် ဘျီန့ၣ်အဝဲ အထီၣ်ဖိခံဂၤယဲန့ၣ် အိၣ်ဒီးမ့ၢ်ပှၢ်န့ၣ် အိၣ်ဝဲ အိၣ်ဒီးသးအိၣ်မုာ်မး တဲဒၣ်အိၣ်တၢ်လီၢ်ဖဲသးအိၣ်မုာ် အိၣ်မုာ်မ့ၢ်က့ၤ သးမ့ၢ်သးကက့ၤဘျီဒ်လဲၣ်န့ၣ် သးမ့ၢ်က့ၤသးက့ၤတခါလီၤ တဲဒၣ်အဲၣ်အမါက့ၤပိာ်ခံဂၤ သးက့ၤန့ၣ် က့ၤန့ၣ် 7 သီယလီၤ 7 သီန့ၣ် 8 သီန့ၣ် ကဘၣ်တုၤလၢတၢ်လီၢ်ဖဲမး ဒီးလၢခးဘၣ်ဒီး တမ့ၢ်ဘၣ်သးကဘၣ်က့ၤလီၤဒီး သးကဘၣ်က့ၤဟးအိၣ်သးမိၢ်ယဲ က့ၤဒီးသးက့ၤ 7 သီ 8 သီန့ၣ် ဘၣ်တုၤလၢနအိၣ်ဒံးတဲ ဝဲက့ၤအိၣ်ဒီးမိၢ်ဘၣ်ဒီး ထီၣ်ဘးလၢအသီ 7 သီဝံၤဒီး အိၣ်ဒီးတသီဒီး ဝဲယူၤဝဲတနၤန့ၣ် တနံၤဒီးတနၤန့ၣ် လၢမုၢ်ပှဲၤတၢ်န့ၣ် လၢအလီၢ်အိၣ်န့ၣ်ယဲလီၤ အက့ၤအိၣ် မၤတဲ ကိညါသးလဲၤဘိးက့ၤပာ်သးလဲၤဘျီ သးလဲၤအဲၣ်ဘူၣ်လဲၤစ့ဘၣ်တဲဒၣ် တန့ၢ်ဘၣ် တထံကျိဖိတန့ၢ်ဘၣ်ဒီး မ့ၢ်ဒိးတပိာ်မုၣ်ပိာ်ခွါဒိးန့ၢ်ဘၣ် မ့ၢ်ဒိးန့ၢ်ပိာ်မုၣ်တပိာ်မုၣ်လီၤ ပိာ်ခွါပိာ်ခွါ အတဘၣ်နီတမံၤဘၣ် မ့ၢ်ဒိးယါန့ၣ်ဒုး လံတဘၢဘၣ် မၤနွံတဘၢဘၣ် တဘၣ်သဲဖး သဲဖးညါန့ၣ်ကိးဂၤလီၤတဲ တၢ်ဝံၤန့ၣ်လီၤ တၢ်ဖျဲးတဲ